ကဲ ကဲ ဘိးဘၣ်သ့ၣ်ညါက့ၤဖိနီၤ မဟါတနံၤပှၤဆှၢဃီၤက့ၤ 32,500 ပီၢ်တဂၤ လၢယ bank account ပူၤနီၤ. ယအိၣ်ခိးအိၣ်ခိးကစၢ်တုၤလၢခါအံၤ မ့ၢ်မတဂၤဆှၢဝဲဒၣ်လၢတဖျါထီၣ်ဘၣ်. အဃိသတးန့ၣ်ဒီး က့ကစၢ်နီၤ လၢဆှၢဃီၤက့တဂၤန့ၣ်ဒီး ဝံသးစူၤ ပာ်ဖျါထီၣ်ကွၢ်နသးက့ဖိနီၤ က့ 30,000 ဘျဲၣ်ညါ. အဃိသတးန့ၣ်ဒီး ဒုးသ့ၣ်ညါကယၤ ကျိၣ်စ့သ့ၣ်တဖၣ် မ့ၢ်နကမၤစၢၤဘၣ်သးမတဂၤလဲၣ်. နကဆီၣ်ထွဲသုးခိၣ်ဧါ, နကဆီၣ်ထွဲပှၤဖှီၣ်ပှၤနး, နကမၤစၢၤဘၣ်သးမတဂၤလဲၣ် ဝံသးစူၤဒုးသ့ၣ်ညါယၤတက့ၢ်ဖိ. နဆှၢဃီၤဝံၤနဘီၣ်ပုၢ်လၢကန့ၣ်ဘၣ်လိၤဃုလိၤဃုကဒါက့ၤ ကစၢ်ဒံးယၤတဘၣ်ယံၤဘၣ်. အဃိသတးန့ၣ်ဒီး ဝံသးစူၤပာ်ဖျါထီၣ်နသးနီၤ ဒ်သိးဒီးနကျိၣ်စ့သ့ၣ်တဖၣ်န့ၣ်ဒီး အဝဲဒၣ်ကဘၣ်သုးကျဲၤန့ၢ်နၤဒ်လဲၣ်ဒ်လဲၣ်ဒီး ပကမၤကဒါက့ၤဆူမဲာ်ညါတပတီၢ်နီၤ. OK လီၤယၤ အဝဲန့ၣ် ဆိကမိၣ်သးဒုးတဲလၢပှၤကညီကျိာ်ဒုးသုကနၢ်ပၢၢ်လီၤ. ပှၤဆှၢအီၤက့လၢယအိၣ်ဒီးပှၤကညီလဲၤလီၤ, ယိၤတလၢပယီၤတဖၣ်ဘၣ်. OK အဝဲဒုးသ့ၣ်ညါ ဟးဃုကဒါက့ၤပှၤက့ကစၢ်တခါအံၤ, ဝံသးစူၤ ပာ်ဖျါထီၣ်နသးတက့ၢ်, နက့နဟဲဝဲနုာ်လံနီၤ. OK ထဲအံၤလီၤ တၢ်ဘျုး.